ออกอากาศของเสียงธรรมจากวัดจันทร์เนาะ ภาคภาษาปกาเกอญอ ในช่วงค่ำของวันพฤหัสบดี และก็วันศุกร์เนาะ วันศุกร์ ช่วงเวลา 2 ทุ่มถึง 3 ทุ่ม ในเวลา 1 ชั่วโมงต่อจากนี้ไป เนื่องในวันนี้ก็วันที่ 20 กันยายน พุทธศักราช 2562 วันนี้ก็เสียงอาจจะแหบไปหน่อย เจ็บคอน้อยๆ นะ เป็นหวัดเนาะ หวัดลงคอ วันนี้ก็ได้มีโอกาสได้ไปร่วมประชุมสัมมนากับ คสทช. เนาะ คสทช. เกี่ยวกับสื่อก๋านอู้เนาะ ก๋านอู้ก๋านใจ๊ภาษา ที่โรงแรมเชียงใหม่ออร์คิด ได้ปะครูบาอาจารย์หลายรูปเนาะ หลายรูป แล้วก็เพิ่งมาถึงก็เวลาเกือบจะ 6 โมงตะกี้นี่เนาะ ก็ได้มาเปิดสถานีก็ตันอยู่เนาะ เพราะฉะนั้นก็ วันนี้ก็คงจะเข้าสู่รายการอู้จ๋าภาษาธรรม ในภาคภาษาปกาเกอญอเป็นลำดับต่อไปเนาะ အတူလီၤခီဆၢ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးပှ့ၤ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢကနၣ်ဒီးတၢ်စီၣ်တၢ်ဆဲးလၢဃိာ်ခီၣ်ထံး မုၢ်စ့ၣ်ခံ ဝဲၢ်ကံးမဲာ် ကိးဒံကိးဂၤကိးလၢ်တီ တၢ်ဆၢကတီၢ်လၢတၢ်တနၤညါအံၤ ဒီးတိၢ်နီၣ်လီၤသးဒီးလံလၢမုၢ်နၤခီ လၢမုၢ်နံၤမုၢ်သီ 20 လါ ဆံမုၢ် လီၤဝဲဒၣ် နွံသီ လၢဂီၤန့ၣ် ပအိၣ်လါလီၤဒီးဖး လီၤဃိးသီ န့ၣ် 2062 တၢ်ဆၢကတီၢ်တခဲန့ၣ် 8 နၣ်ရံၣ် 5 နၣ်ရံၣ်လံနီၤ. တၢ်ဆၢကတီၢ်လၢမုၢ် လွံၢ်နံၤ မုၢ်ယဲၢ်နံၤ မုၢ်လွံၢ်နံၤ မုၢ်ယဲၢ်နံၤန့ၣ်န့ၣ် ဘၣ်ဃးလၢတၢ်ပိာ်တၢ်တဲ ဒီးပတဲ အကစဲးထီၣ်လၢ สถานีวิทยุ FM 103.50 เมกะเฮิรตซ์ လၢဃိာ်ခီၣ်ထံးတတီၤ အကစဲးထီၣ်ဒီးလၢ ဝ့ၢ်ပူဒီတတီၤ အစဲးလၢ สถานีวิทยุ ကလုာ်လီၤ FM 104.50 เมกะเฮิรตซ์ လၢ วัดฝายหิน ဒီတတီၤဒီး လၢ ท่านอาจารย์พระครูวิสุวัฒน์ วรกิจโจ အဝဲဒၣ်အိၣ်လၢ วัดฝายหิน န့ၣ် အဝဲ ထုးန့ၢ်ဒီးပတၢ် စီၣ်တၢ်ဆဲး လဲၤနုာ်ဒီးလၢ สถานีวิทยุ လၢဝ့ၢ်ပူ ဒီးဝဲဒၣ်တတီၤဒီးက့ၤ ဒီးတၢ်ဆၢကတီၢ်လၢမုၢ် လွံၢ်နံၤမုၢ်ယဲၢ်နံၤ ဒီးလၢမုၢ်နၤခီ မ့ၢ်ကအံၤတီၤန့ၣ် အတလဲၤစံလဲၤထီၣ်ဒ်သိးလၢဂီၤနီၢ်ခုၣ်ဘၣ်. မ့ၢ်ဂီၤနီၢ်ခုၣ်န့ၣ် လၢ สถานีวิทยุ လၢ အဂၤ လၢဒွဲလီၢ် လၢ วัดปากทางเจริญ လၢ ท่านอาจารย์บรรยง န့ၣ် အိၣ်ဒီးဝဲန့ၣ်တတီၤဒီးက့ၤ အန့ၣ်တီၤန့ၣ် လဲၤစံလဲၤထီၣ်ဒီးတကဲဒီး ဒီးပစံးဘျုးစံးဖှိၣ်က့ၤလၢအဝဲ တုၤန့ၣ်ပတၢ် ပိာ်တၢ်တဲတၢ်စီၣ်တၢ်ဆဲး လဲၤဝဲဒၣ် စံထီၣ် လဲၤစံထီၣ် လဲၤစံထီၣ်လဲၤ အါထီၣ် ပကနၣ်ဝဲဒၣ်အါထီၣ် လၢတၢ်စီၣ်တၢ်ဆဲးလၢ တၢ်ဆိကမိၣ်တၢ်ဆိကမိၣ် တၢ်စ့ၢ်ကီးစ့ၢ်ညါ တၢ်နၢ်ပၢၢ်တၢ်ခီဖျိလၢ ပှၤကူပှၤကညီကွီၢ် လၢတၢ်တနံၤညါအံၤန့ၣ် ယကလုၢ်န့ၣ် အက ဘံစွးတကဲ မ့ၢ်ဝဲဒၣ်ခီၣ်စူၣ်ဆါဒိၣ်ကံ, အဆါလၢလီၢ်ခီလံ, တနံၤညါဟဲထၢထီၣ်လၢဂီၤနီၢ်ကုၢ် လၢ 4 နၣ်ရံၣ်, 4 နၣ်ရံၣ်လဲၤဒၣ်, လဲၤအိၣ်ဖှိၣ်လၢ ဝ့ၢ်ကံၢ်မဲပူၤ လဲၤလၢမုၢ်ဂီၤလံ, အိၣ်ဖှိၣ်ဘၣ်ဃး အတဲဒၣ်တၢ်မုၢ်အီၣ်စုအီၣ်တၢ်ကတိၤ မုၢ်အီၣ်စုအီၣ်တၢ်ကတိၤလၢအကဲတၢ်ကတိၤလၢအဂ့ၤလၢအဘၣ်, လီၤဆီဝဲဒၣ်လၢပှၤလၢ အဖံးတၢ်မၤတၢ် လၢတၢ်ပိာ်တၢ်တဲလၢ สถานีวิทยุ ဂ့ၤဂ့ၤ, တၢ်ဖံးတၢ်မၤလၢ สถานีโทรทัศน์ ဂ့ၤဂ့ၤ, TV วิทยุ န့ၣ် ပဘၣ်မုၢ်အီၣ်တၢ်ကတိၤလၢအဘၣ်လၢအဂ့ၤလၢအကြၢး တတိၤနၢ်စံၣ်တိၤနၢ်ဆိ တဲတၢ်လၢအဂ့ၤအဘၣ်နီၤ. အန့ၣ်ပအိၣ်ဖှိၣ်တဲတဲန့ၣ် အိၣ်ဖှိၣ်စီၤနံၤကျၢၤ တုၤလၢမုၢ်ဟါလီၤ 3 နၣ်ရံၣ်, မ့ၢ်ကဝဲပအိၣ်စံၣ်အိၣ်ထီၣ်ကဲ, ပအိၣ်ဖှိၣ်ဃီတမုၢ်ထူၣ်ဘၣ်မး ဒီးပအိၣ်ဖှိၣ်တမုၢ်ထူၣ်ဝံၤပက့ၤဒီး, နက့ၤဒၣ်ပှ့ၤဒီးတၢ်ဒိၣ်ဒိၣ်ဆံးဆံးလၢကျဲဒီးန့ၣ် နီၤနီၤတကဲဒီး, ဃ့ဒီးလၢမုၢ်ထူၣ်လံ, က့ၤတုၤဒီးလၢဃိာ်တံၢ်န့ၣ် တၢ်ဆၢကတီၢ် 5 နၣ်ရံၣ် ကတုၤ 6 နၣ်ရံၣ်တခီနီၤ မုၢ်ကီၢ်နီၤ ပအိးထီၣ်တၢ်စီၣ်တၢ်ဆဲန့ၣ်တကဲဒံး, ပမၤ 5 နၣ်ရံၣ်တခီန့ၣ်နီၤ 5 နၣ်ရံၣ်တခီ, ဒီး က့ၤတုၤဒီး မၤန့ၢ်မံမၤန့ၢ်စၢ် အူလုၢ်တံၢ်အူလုၢ်နီၢ်, ဂဲၤက့ၤဂဲၤလဲၤဒီး, ဂဲၤက့ၤဂဲၤလဲၤဒီး တုၤတၢ်ဆၢကတီၢ်လၢ မုၢ်ခံလီၤ, မုၢ်ခံလီၤဒီး ဘၣ်ကတဲာ်ကတီၤဒီးလၢ တၢ်ပိာ်တၢ်တဲလၢပကတိၤတဲဒီး, ဒီးတန့ၣ် လဲၤဘၣ်တၢ်ဒီးတချုးဒီး တၢ်ဟါညါအံၤ လၢဂီၤနံၤန့ၣ် လၢဂီၤနီၢ်ခုၣ် 5 နၣ်ရံၣ်န့ၣ် ဘၣ် တဲတၢ်တဲဒီးလၢဘၣ်ဃးလၢ အန့ၣ်တီၢ်န့ၣ် လဲၤစံထီၣ်ထီၣ်ဒီးတကဲဒီး အန့ၣ်တနံၤနံၤန့ၣ် တန့ၢ်အိၣ်ဘှံးအိၣ်ဆါခီက့ဘၣ်နီၤ, ကဲတူၢ်ကဲစီၤခါဒီး တန့ၢ်အိၣ်ဘှံးအိၣ်ဆါက့ဘၣ်နီၤ, ကမုၢ်ဂၤဖါတံၢ်ဖံဖု ဖံးတၢ်မၤတၢ်ဒီး တဂၤတဂၤဒီး တၢ်ဖံးတၢ်မၤအိၣ်ဒၣ်ဝဲနီၤ, တၢ်ဖံးတၢ်မၤအိၣ်ဒၣ်ဝဲတဂၤတဂၤကိးလၢဂၤ, ဒီးမၤ မၤကဲမၤခီဒံးဒီးမၤနီၤ. အန့ၣ်တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ, ပတဲတီၢ်ဒီးလၢဟါလီၤခီနံၤ, ဟါလီၤခီနံၤမုၢ်နၤဟါလီၤခီန့ၣ်, ပတဲဘၣ်ဃးလၢမၤဂ့ၤတၢ်ဖံးတၢ်မၤ, တၢ်မၤလၢအဂ့ၤအဘၣ် လၢအဂ့ၤအဝါ, ဘၣ်ဃးလၢ တၢ်အိၣ်စကံၢ်စကီလၢဒၢလၢလီၢ်ဝံၤ လၢစံာ်လၢဃီနီၤ, လၢဂီၢ်မီၢ်စကီလၢအအိၣ်စံာ်, အိၣ်စကံၢ်စကီလၢစံာ်လၢဃီ တၢ်နဲညါအံၤန့ၣ် တဲတီၢ်ဒီးဘၣ်ဃးလၢ တၢ်ဖံးတၢ်မၤစကံၢ်စကီ, တၢ်လၢဂီၢ်မီၢ်စကီ လၢပမၤစကီတၢ် ကိးလၢဂၤန့ၣ် ဒ်တၢ်တဲန့ၣ် တၢ်မၤန့ၣ် ပတၢ်အိၣ်ကိးလၢဂၤဖး, တၢ်မၤတမံၤတမံၤတကးတကးန့ၣ် ပဂီၢ်မီၢ်ကဘၣ်အိၣ်, တမ့ၢ်မၤတၢ်တမံၤတမံၤန့ၣ် ပမၤတဂၤတမ့ၢ်ဘၣ်နီၤ. ပမၤတၢ်လီၤဆီဒၣ်လၢတၢ်ဖံးတၢ်မၤ ကဲဘီလံစၢ် ကဲတၢ်မၤလၢ အကဲတၢ်လီၢ်တၢ်ကျဲန့ၣ် ကဘၣ်အိၣ်ဘျုးလၢဂၤနီၤ. ဒ်သိး ပှၤလၢအကဲအဂၤ စရၣ်စမါကဲခူ, ကဲခူဘါစၢ်လၢစိာ်တၢ်န့ၣ် အတမ့ၢ်အစိာ်တၢ်တဂၤမး, ခူနီၤ အိၣ်လၢပအီအိၣ်လၢအဂၤ ခုတခုလီၤ. ခူန့ၣ်ကအိၣ်ဝဲဘျုးလၢဂၤ, တကၠိန့ၣ်ကအိၣ်အဂၤခူဘျုးလၢဂၤန့ၣ် ကခီန့ၣ် အန့ၣ်ပကိး အဂၤဂီၢ်မီၢ်စကီလၢမၤစကီတၢ်တတီၤ ဒီးကဲဒီးယဲစါမး, ယဲစါန့ၣ် တမ့ၢ်အိၣ်ဒီးရိပၢ်တဖျၢၣ်န့ၣ် ကအိၣ်တဂၤတမ့ၢ်ဒီး ကအိၣ်ဘျုးလၢဂၤနီၤ. အိၣ်ဒီးတၢ်ခိၣ်တၢ်နၢ် အိၣ်ဒီးလုၢ်တၢၢ်လုၢ်နီၢ် တကလုာ်လီၤ. အန့ၣ်ခီပညီ ဒ်သိးပမၤစကီတၢ် မၤတၢ်လၢ อำเภอ မး, ခုၣ်ထီၣ်ခုၣ်လီၤ นายอำเภอ အမ့ၢ်ပာ်လၢ်တၢ် ခုၣ်ထီၣ်ခုၣ်လီၤ เจ้าหน้าที่ ဒီး ฝ่ายทะเบียน ฝ่ายညါလၢခုၣ်ထီၣ်ခုၣ်လီၤအိၣ်ဒီး အန့ၣ်အိၣ်ဘျုးလၢဂၤက့ၤ, အိၣ်ဒီးလၢမီၢ်မး လၢမီၢ်လၢ โรงพยาบาล တၢ်ဆါစံၣ် တမ့ၢ်မၤတဂၤက့ၤ အိၣ်ခုၣ်ထီၣ်ခုၣ်လီၤ, ဒီးပမၤဆံၣ်မၤဃုာ်ဒ်န့ၣ်လီၤက့ၤ, မၤဆံၣ်န့ၣ်တမၤတဂၤဘၣ်, နီၢ်ဂၤဂီၢ်မီၢ်စကီလၢမၤဆံၣ်စကီ မၤစကီခုၣ်ထီၣ်ခုၣ်လီၤ, အန့ၣ်န့ၣ်တၢ်မၤတမံၤတမံၤဘၣ်ဘျီန့ၣ် ဂီၢ်မီၢ်စကီအိၣ်ခုၣ်ထီၣ်, ဒီးမၤဒီးတၢ်တမံၤမံၤယါတဝဲ မၤတၢ်လၢ ကၠူၣ်စၣ်စီခါဒီး ဘၣ်ဘျီ ဂုၢ်မီၤစ့ၢ်ကီးအိၣ်ဒၣ်က့ၤ ဒီးတိၤတၢ်လၢ ဝ့ၢ်တယုၢ်ဒီး တၢ်ခဲဘၣ်တိၤတၢ်နၤဒီး မ့ၢ်ဒၣ်တိၤတၢ်ဘျုးလၢဂၤန့ၣ် ဂၤတိၤမံ ပူၤနံၤပူၤနံၤ ဖိဒံဖိသၣ်ဟဲတိၤအိၣ်နီၢ်က့ၤ အန့ၣ်ဒီး ကၢ်ကီန့ၣ် တၢ်ဖံးတၢ်မၤန့ၣ် ပဘၣ်အိၣ်ဝဲဒၣ် အကမီၢ်ပှၤကီတဲဒၣ် မၤဒ်လဲၣ်ကၢ်လီၤလၢ ပအဂၤ ပမၤစကံးစကီတၢ် တၢ်ဖံးတၢ်မၤတမံၤဂ့ၤတကးဂ့ၤ ဒ်သိးတဲနၤအဒိတမံၤတမံၤတကးတကးန့ၣ် လၢပမၤစကီတၢ် န့ၣ် ပမၤကီၢ်စၣ် ပမၤတၢ်တမံၤဂ့ၤန့ၣ် အကမီၢ်စ့ၢ်ကီးလၢမၤစကီတၢ်န့ၣ်အိၣ် ပကမၤဒ်လဲၣ်ကၢ်လီၤ လၢပအိၣ်မုာ်အိၣ်ခုၣ် လၢပကသ့ၣ်ညါ ပကတိစၢၤမၤစၢၤလၢအသး ဒ်လဲၣ်ကၢ်လီၤ ဆဲးဖးဝဲဒၣ်န့ၣ် အိၣ်ဒီးမံၤ 10 ဒီးက့ၤ နဂၤလၢ ကဲဒၣ်ပမၤစကီတၢ်နီၤ ပမၤစကီတၢ် ပကမၤဒ်လဲၣ်ကၢ်လီၤ တၢ်တမံၤန့ၣ် လၢတၢ်ဖံးတၢ်မၤ နမၤတၢ်လဲၣ်တီလီၤ နမၤနကၢ်ကၢ်မံလီၤ နဘၣ်အိၣ်ဒီးတၢ်လိၣ်တၢ်တီ လၢတၢ်မၤလၢနမၤ တၢ်မၤကိးမံၤကိးကၢ်န့ၣ် ပဘၣ်လိၣ်ကိးကၢ် မၤတၢ်လၢစိာ်တၢ်စီတၢ်သရၣ်သမါ ကဘၣ်မၤပတၢ်လၢအလိၣ် မၤတၢ်လၢအဂၤတၢ်ဆါစ့ၢ် ပဘၣ်မၤတၢ်လၢအဘၣ်လၢအလိၣ်လၢအတီ တကူၣ်တလီတမၤက့ၣ်မၤကိၣ်မၤအၢမၤသီဘၣ် လီၤဆီဒၣ်လၢပှၤလၢအအံးဆွဲကွၢ်ဆွဲတၢ်လၢတၢ် ဒ်သိးလၢကျိၣ်လၢစ့ ဒ်သိးထနခါန့ၣ်မး မၤနီၢ်နီၢ်န့ၣ် နဲၣ်တၢ်ကျိၣ်လၢစ့ နကဘၣ်မၤလိမၤတီက့ၤနီၤ ကဘၣ်အိၣ်လၢလံာ်လၢလဲၢ်လၢ်တၢ် နကဘၣ်ကိးမံၤဖး ကဘၣ်မၤတၢ်လၢအတီ လိၣ်လၢအတီ အန့ၣ်ဒီးပဘၣ်လိၣ် ဒီးကမီၣ်စ့ၢ်ကီးလၢအသး ပဘၣ်အဲၣ်လၢအသး ကွံလၢအသး ပဘၣ်တဲလၢအသး ကတိၤလၢအသး လၢအလိၣ်လၢအတီလၢအဘၣ်လၢအဂ့ၤ အန့ၣ်တကိးခါန့ၣ် တၢ်လိၣ်တၢ်တီ ความซื่อสัตย์สุจริตต่อหน่วยงานองค์กร လၢပမၤ လၢပကမီၣ်ပစ့ၢ်ကီး အန့ၣ်တၢ်လိၣ်တၢ်တီနီၤတမံၤ ကိးလၢဝူကၣ် ကိးလၢတၢ်မၤကိးလၢကၢ်လီၤနီၤ ဘၣ်လိၣ် မၤဆံးမၤဃုစူၢ်တၢ်ဖျါတၢ် ဘၣ်လိၣ်ဘၣ်တီ ခံမံၤတမံၤန့ၣ် တတဲအၢတဲသီဘၣ် ပှၤကညီဘၣ်နီၢ်နီၢ်န့ၣ်ဒီး အကအိၣ်နီၤ အကအိၣ်စှၤစှၤကလီက့ၤလီၤ ပတဲလၢပှၢ်လၢအအိၣ်မ့ၢ်ဘၣ်နီၢ် မၤတၢ်တၢ်တီန့ၣ် ဒီးတဲဂ့ၤကမီၣ် တဲအၢတဲသီ တၢ်လၢပမၤတၢ်တတီၤဂ့ၤတတီၤဂ့ၤန့ၣ်ဒီး ပဘၣ်မၤလၢအဂ့ၤ အလဲၤခါလၢတဂ့ၤဒီး ပဘၣ်မၤဂ့ၤထီၣ်က့ၤစ့ၢ်ကီး လဲၤခါလၢဘၣ်မၤဘၣ်စ့ၢ်ကီး တမ့ၢ်တဲအၢတဲသီဘၣ်နီၢ်နီၢ်န့ၣ် မၤတၢ်တတီၤန့ၣ် တဲတၢ်အကစၢ်တၢ်မၤန့ၣ် တဲက့ၤအနွံငါန့ၣ်အဝဲန့ၣ် အတဂ့ၤဘၣ်ဒ်န့ၣ်ဒ်န့ၣ် လီၤလဲၤခါလၢတဂ့ၤဒီး ပဘၣ်မၤဂ့ၤကွၢ်မး နဂၤမၤတဘၣ်ဒီး ပတဲဘျီဘၣ်တဲ မ့ၢ်တမၤဘျီကီဒီး တအိၣ်လၢၤဘၣ် လီၤဘၣ်ဃ့ဒီးဃ့ဒီးတခီ တမၤလၢၤ တမ့ၢ်တဂ့ၤဒီးတဘၣ်မၤဘၣ် အန့ၣ်ပတဘၣ်တဲအၢတဲသီဘၣ် นินทาว่าร้าย မ့ၢ်တဲလၢယိၤကၠီတဲကၠီတဲတဲ นินทาว่าร้าย ดูถูกดูแคลน ဘၣ်ဃးလၢ ပတၢ်ဖံးလီၢ်မၤလီၢ်ဒၣ်ဝဲ လီၤဆီဒၣ်တၢ်ဖံးလီၢ်မၤလီၢ် တမံၤဂ့ၤတကးဂ့ၤတတီၤဂ့ၤ ဒ်သိးပအိၣ်ဝူကၣ်ညါလီၤ ตำรวจ ทหาร နၤ ဘၣ်နီၢ်နီၢ် ကဲတၢ်ဟးတဲကဲတၢ်ဟးကမီၤ ကဲတၢ်မီၤတဲကမီၤ ကဲပှၤဂၤပှၤဆံးဖိတဲပှၤဆံးဖိကမီၤ ဝဲဒီးကဲတူၢ်စီၤကါ တဲက့ၤဒီးတူၢ်စီၤကါကမီၤ တဂ့ၤက့ၤဘၣ်. အန့ၣ်ပမၤတၢ်တမံၤဂ့ၤတကးဂ့ၤလဲၣ်လဲၣ် ပကဘၣ်အဂၤ တဲလၢအဂ့ၤ အံးဆဲးကွၢ်ဆဲး တိစၢၤမၤစၢၤလၢအဂ့ၤ အန့ၣ်ခံမံၤတမံၤ သၢမံၤတမံၤဒီးန့ၣ် ဖးစူၤဖးစး လၢကမၤတၢ်တမံၤဂ့ၤတကးဂ့ၤန့ၣ် မၤလၢအဆူၣ် မၤလၢအချ့ မၤလၢအလၢထီၣ် မၤလၢအပှဲၤထီၣ် တဘၣ်မၤအဒိၣ်မၤဆံး ပကီ မၢလၢပကဃၢၤ အမၤတၢ်ရၣ် ကစၢ်န့ၣ် မၤတၢ်ဆှး တၢ်တမၤတၢ်တတီၤဃီ နဒုးကဘၣ်မၤဒ်သိးသိး မ့ၢ်ကၢ်ဒီး တၢ်ဖံးတၢ်မၤဘၣ်မံဘၣ်ကၢ် တလီၤဂာ်လၢ်စၢ်ဘၣ်နီၤ တဖးနဲၣ်တဖးနဲၣ်ဘၣ်ခါခါန့ၣ်ဒီး အကနၣ်တကၢ် မ့ၢ်တၢ်ဒီးတၢ်ဖံးတၢ်မၤလၢညါဒီး ပကကနၣ်တကဲးနီၤ, ကနၣ်တကဲးလၢကဘီၣ်လီၤဘီၣ်လီၤဒၣ်ဝဲ ပှၤကညီလၢအိၣ်စံၣ်အိၣ် မၤတၢ်စံၣ်မၤတၢ်စဲ ဘၣ်ဘျီတၢ်ဖံးတၢ်မၤ ကဘီၣ်လီၤဘီၣ်လီၤဒၣ်ဝဲ, တမ့ၢ်ပကလဲၤတိၢ်နီၣ် လဲၤနုာ်လီၤတၢ်မၤတၢ်, ပကန့ၢ်ဘၣ်တၢ်မၤလၢအညီတထံၣ်ဃီ ဂ့ၤတထံၣ်ဃီ, တမ့ၢ်ယဲဘၣ် ပဘၣ်မၤတဘျီကဲဘျီကဲ တၢ်ခါန့ၣ်, မ့ၢ်တၢ်ဒီး အလိၣ်ဒိလၢပ သူၣ်တုၤလီၤသးတုၤလီၤ ဖးသူၣ်ဖးသးလၢအတုၤလီၤစပျၢ်တၢၢ်, မၤတၢ်တမံၤဂ့ၤန့ၣ်နီၤ, ပှၤဒီးခုန့ၣ် ခုဖံးခုမၤန့ၣ်, ပှၤကညီဘၣ်နီၤတပီခုတခုဘၣ်နီၤ, စးလီၤထဲတၢ်မၤလၢအဂ့ၤ, ဃုတၢ်မၤဘၣ်မုာ်မၤတၢ်မၤ, ဘၣ်ဘျီတိၢ်နီၣ်တၢ်မၤလၢ အနးတကဲး, စူၢ်ကၢ်သးကၢ်တမၤလၢၤ, အဃုထဲတၢ်မၤလၢအဂ့ၤ, မ့ၢ်တၢ်မၤတၢ်တမုာ်, အန့ၣ်ခါန့ၣ် တညီယဘၣ်နီၤ တၢ်ဖံးတၢ်မၤ, အန့ၣ်ဒီး ပကဘၣ်ဖးသူၣ်ဖးသးနီၤတဲဒၣ်, ဖးသူၣ်ဖးသးလၢတၢ်ဖံးတၢ်မၤ လၢတမံၤဂ့ၤတကးဂ့ၤလၢအဂ့ၤ, လၢအလၢထီၣ်ပှဲၤထီၣ် လၢ နဆီဝဲဒၣ်တၢ် ခုဖံးခုမၤ, ပဘၣ်ခုက့ၤဒီးတၢ်မၤ, ကိးမံၤကိးကးလီၤ ပဘၣ်ခု, အန့ၣ် ဆၢမံၤတမံၤန့ၣ်ဒီး ခုဖံးခုမၤ, ကီသူၣ်ကီသး, မၤတၢ်တမံၤဂ့ၤကးဂ့ၤလၢ မၤလၢ ဆံးအကျၢၤလၢထီၣ်ပှဲၤထီၣ်နီၤ, အန့ၣ်ဒီးတမံၤ, အန့ၣ်က ပူၤကွံာ်ဝဲဒၣ် အဂၤ ပှဲၤမံၤလံလီၤ သၢမံၤတမံၤနီၤ, လွံၢ်မံၤတမံၤဒီးတဲဒၣ် မ့ၢ်ပမ့ၢ်ထံၣ်တၢ်တဂ့ၤဘၣ်လၢတၢ်ပတၢ်မၤလီၢ် ပကဘၣ်တိစၢၤမၤစၢၤလၢအသးလၢပကြီဃာ်အဂီၢ်ဒီးပမၤပူၤဖျဲး, တဘၣ်သးတၢ်မတၤဘၣ်အိၣ်ဃိဒိဘၣ်. အန့ၣ်ပမၤတၢ်တမံၤဂ့ၤကးဂ့ၤလၢပတၢ်ဖံးလီၢ်မၤလီၢ် လၢတၢ်မၤလီၢ် တမံၤဂ့ၤကးဂ့ၤလၢပတိစၢၤစ့မၤစၢၤစ့ဒီးမၤ, တမ့ၢ်ကွၢ်ဘျါဘၣ်. မ့ၢ်တၢ်ဒီး ဘၣ်မံၤဘၣ်ပမ့ၢ် အဂၤလဲၤ လီၤစုလီၤကီၢ်တဲရၣ်နီၢ်ကဆီဘၣ်ဘျီ အပူၤကွံာ်ပဒီးပတၢ်မၤဒီးအိၣ်ဒီးက့ၤ ပကီ အဂၤလၢ မ့ၢ်တဲလၢစိၤကၠီၣ်တဲာ်ပကီ အကနၣ်ထံၣ်န့ၣ် တဂ့ၤဒီးက့ၤဘၣ် ပနၢ်ထံၣ် မ့ၢ်တၢ်မၤတမံၤတမံၤနီတစဲးန့ၣ် တဖးနဲၣ်ဖးနဲၣ် တလီၤဂာ်လၢသးက့ၤဘၣ်မး ဘၣ်ဘျီ အတလၢထီၣ်ပှဲၤထီၣ်ဘၣ်မ့ၢ် အလိာ်ကမံလိာ်ကမၣ် မ့ၢ်တၢ်ပမၤတၢ်တတီၤဃီဒီး လဲၤခါလဲၣ်အလိာ်ကမၣ်ဒီး ပဘၣ်တဲလၢသး ဘၣ်တိစၢၤလၢသး တိစၢၤလၢသး မၤစၢၤလၢသး မၤဒ်လဲၣ်ကလၢလၢကဂ့ၤ တဘၣ် အဂၤ ကွၢ်ဘျါဘၣ် ကွၢ်ဘျါဘၣ် ဘၣ်နီၢ်ဘၣ်နီၢ် တမ့ၢ်လၢကွၢ်ဘျါ ကွၢ်ဘျါဒီးတကွၢ်ဘၣ် နဃီသးတၢ်မလၢသး ဒီးမၤလၢအလီၤအုၣ်လီၤစၢၤ မ့ၢ်လၢပှၤ မၤလိာ်ကမၣ်တၢ်န့ၣ် တၢ်ဆၢကတီၢ်လၢကကၢၢ်ဂၤခိၣ်တအိၣ်လၢၤဘၣ်န့ၣ်ယါ တမ့ၢ်လၢအကဲတိာ်ဘၣ်စဲ အန့ၣ်တၢ်လၢတၢ် လၢကမၣ်န့ၣ်ဘၣ်ဘျီန့ၣ် ဘၣ်ဂၤဂၤနီၢ်ဘၣ်နီၢ်နီၢ်န့ၣ် တဖးသူၣ်ဖးသးလၢ တၢ်လၢကလိာ်ကမၣ်ယဘၣ်. မ့ၢ်ဒၣ်ဘၣ်ဂၤဂၤဒီးသ့ၣ်ညါအီၤ, မ့ၢ်သ့ၣ်ညါဒီးတၢ်လိာ်ကမၣ် မၤလိာ်ကမၣ်, အန့ၣ်ခါန့ၣ် လီၤဘၣ်လၢပ က အဂၤစံကတိၤ လၢဘၣ်လိာ်ထိၣ်အီၤဒီး ဘၣ်လိာ်ထိၣ်အီၤတနၤက့ၤ န့ၣ်လဲၣ်, မၤညါလၢအတသ့ၣ်ညါ တနီၣ်ဘၣ်စးဘၣ်, မၤယအိၣ်ဆါဆါကလီက့ၤလၢနီၤ ကီလၢဂၤဒီးဘၣ်ဘျီတၢ် မၤတၢ် ပှၤညီန့ၣ် ကမၤတၢ်စ့ၢ်ကီးဂၤဒ်သိးသိးန့ၣ် တအိၣ်ယဘၣ်နီၤ, ခိၣ်နူာ်ခိၣ်ပျဲ တၢ်စ့ၢ်ကီး တၢ်သ့ၣ်ညါ တဂၤတဂၤန့ၣ် တလီၤဂာ်လၢသး မၤသးဒ်န့ၣ် ဒီးပဘၣ်အဂၤ နၢ်ပၢၢ်ခီဖျိဒီးလၢတဂၤတဂၤဒီး ဘၣ်တိစၢၤလၢသးနီၤ တဘၣ်သးမတၢ်မၤသးဘၣ်. စဲးမံၤတမံၤ စဲးကးလၢကးဒီးန့ၣ် လီၤဆီဒီးလၢတၢ်ပိာ်တၢ်တဲာ် တၢ်လၢပမၤတၢ်တတီၤဃီ ဂ့ၤဂ့ၤလၢပတၢ်မၤလီၢ်တတီၤတမံၤဂ့ၤကးဂ့ၤန့ၣ် ပကဘၣ်ပိာ်လီၤသးတဲလီၤသး တၢ်ကတိၤန့ၣ်အလိၣ်ဒိၣ်အံၤ, ဒ်သိးတဲဒၣ်တၢ်နံၤညါအံၤလဲၣ် ပဆူသမနာဘၣ်ဃးလၢတၢ်ကတိၤဒီး လီၤဆီဒၣ်တၢ်ပတိၤတၢ်တဲတၢ်လၢမ့ၢ်လၢပကဃၢၤကနၣ်န့ၣ်, မ့ၢ်လၢပကဃၢၤစံၣ်ခီစံၣ်ညါ မ့ၢ်လၢပကဃၢၤ အဂၤအိၣ်ဒီးတၢ်နၢ်ပၢၢ် ပဘၣ်တဲတၢ်တိၤတၢ် တိၤတၢ်တဲတၢ်မ့ၢ်လၢ ပကဃၢၤန့ၣ် အိၣ်ဒီးတၢ်နၢ်ပၢၢ် လၢအဘၣ် တၢ်သ့ၣ်ညါလၢအဘၣ် အဃိဒီးကဲထီၣ်တၢ် ကဲဘျုးကဲဖှိၣ်လၢအဂီၢ်, ကဲတၢ်ကတိၤလၢအမုာ် ကနၣ်ဝံၤမုာ်ဆူၣ်မုာ်သး, ကနၣ်ဝံၤဒီး မုာ်, မုာ် နီၢ်တၢ်လၢအမုာ်လံန့ၣ်န့ၣ် အကဲဘျုးကဲဖှိၣ်ဒီး မုာ်အီၤစုအီၤစဲဒ်န့ၣ်လီၤ. အန့ၣ်တၢ်ကတိၤလၢ လီၤဆီဒၣ်တၢ်လၢပမၤတၢ်စကံစကီတၢ်န့ၣ် ပဘၣ်တိၤလၢသးတဲလၢသးမုာ်မး, တမ့ၢ်မၤတၢ်တတီၤဃီန့ၣ် အ့ၣ်လိာ်သးတိၤလိာ်သး ကီမးနံၤကီမးဂီၤကီမးဟါ, နမၤတၢ်တမုာ်က့ၤဒီး တၢ်မၤတၢ်ဒီးမ့ၢ်တိၤတၢ်မုာ်တဲတၢ်မုာ် လီၤဆီဒၣ်တၢ်လၢပကဲခိၣ်ကဲနၢ်န့ၣ်နီၤ, ပလၢနကဲခိၣ်ကဲနၢ်န့ၣ် နလိၣ်နီၣ်မ့ၢ်အိၣ်နီၤ ပကဲစ့ၢ်ခိၣ်ဂၤနီၤ, စ့ၢ်ခိၣ်, တမ့ၢ်ခိၣ်စ့ၢ်ဘၣ်, စ့ၢ်ခိၣ်, ပကဲစ့ၢ်ခိၣ်န့ၣ် ဘၣ်တိၤတၢ်ဒီး ပကူလံၤကူကၠီန့ၣ် မုာ်က့ၤမးနီၤ, ဘၣ်တိၤတၢ်လၢအမုာ် ပမၤအတၢ်မုာ်, ပနီၢ်နတိၤတၢ်တမုာ်ဘၣ်န့ၣ် ပမုာ်လၢပမၤယၤတၢ်ဂ့ၤ, မ့ၢ်ယတိၤတၢ်တမုာ်, တိၤတၢ်တမုာ်လၢပမၤတၢ်တဂ့ၤလၢ အန့ၣ်ဘၣ်တိၤတၢ်တၢ်ပိာ်တၢ်တဲ, တဲလၢအမုာ်တဲလၢအဘၣ်, တိၤတၢ်တဲတၢ်လၢအမုာ်, အန့ၣ်ဒီးကဲထီၣ်က့ၤတၢ် အဂၤဖံးတၢ်မၤလၢ အလၢထီၣ်ပှဲၤထီၣ်, အန့ၣ်ဒီးတၢ်ဖံးတၢ်မၤ လၢ မ့ၢ်လၢ ပကနၣ်ဖဲန့ၣ် မၤအံၤနၤမုာ်ယၤန့ၣ်နီၤ, အန့ၣ်ပတိၤစကံတိၤစကီတၢ်နီၤ, မုာ်မုာ်ဒီး အကဲတၢ်လၢထီၣ်ဒီးပှဲၤထီၣ် လၢတၢ်ဖံးတၢ်မၤ တမံၤတမံၤတကးတကးဒီးက့ၤ, အန့ၣ်တၢ်ကတိၤလၢအမုာ်နီၤ, ဃုကးတကးန့ၣ် မုာ်အီၣ်တၢ် မုာ်အီၣ်တၢ် သူအီၣ်တၢ်စွဲအီၣ် စုကဝဲၤ ခီၣ်ကဝဲၤ, တမံၤဂ့ၤတကးဂ့ၤ ဟ့ၣ်လၢအကဲဘျုးကဲဖှိၣ်ရၤကတၢၢ်ထူၣ်လၢပတၢ်ဖံးလီၢ်တၢ်မၤလီၢ်, တၢ်မၤလီၢ်ကိးကးန့ၣ် တၢ်မၤန့ၣ် အအိၣ်ဝဲဒၣ်လၢတၢ်မၤလၢပကစၢ်တၢ်ဒၣ်ဝဲတဘၣ်ဃးပကဃၢၤဘၣ် စိာ်တူာ် စိာ်တူာ်အိၣ်ဝဲတကးမး, မ့ၢ်ဒၣ်တၢ်မၤဘၣ်ကစၢ်န့ၣ် တမ့ၢ်ပတၢ်ဘၣ်, အကဲလၢနွံငါတၢ်အိၣ်ကီတၢ်, မ့ၢ်ဒၣ်တၢ်မၤလၢအကဲနွံငါအိၣ်ကီတၢ်ဂ့ၤဂ့ၤဒီး လၢပဖံးတၢ်မၤတၢ် ဖံးလီၢ်တၢ်မၤလီၢ်ဒီး ပကဘၣ်မၤကီလၢအဂ့ၤ မၤကီလၢ တဘၣ်အဂၤ မၤဟးဂူာ်ဟးဂီၤကီဘၣ်. မုာ်အီၣ်တၢ် လီၤဆီဝဲဒၣ်စုကဝဲၤကီၢ်ကဝဲၤတမံၤဂ့ၤတကးဂ့ၤ, ဟ့ၣ်လၢအကဲဘျုးကဲဖှိၣ်ရၤကတၢၢ်ထူၣ်, ဒီးဘၣ်နနီၢ်ဆိကမိၣ်ဝဲဒၣ်အံၤ တၢ်စုကဝဲၤကီၢ်ကဝဲၤတမ့ၢ်ပတၢ်န့ၣ် အကဲတၢ်လၢ တၢ်ဒီးဂီၢ်, မုာ်အီၣ်တကတဲာ်ကတီၤဘၣ်. မ့ၢ်မုာ်အီၣ်ကစၢ်တၢ်ခီဒီး မုာ်အီၣ်ဝဲပံတိၢ်ပံဒံ, မုာ်အီၣ်တဘူၣ်, မုာ်အီၣ်နါတဘူၣ် မုာ်အီၣ်ချံတဘူၣ်, မ့မ့ၢ်လၢ တၢ်ဒီးဂီၢ်တၢ်နီၤ, ဒီးမုာ်အီၣ်ဝဲဒၣ်တကတဲာ်ကတီၤတဂ့ၤဒံးဘၣ်, တဂ့ၤဒံးဘၣ်. ဒ်သိးလိၣ်ဒ်သိးလါန့ၣ်မး, လၢမ့ၢ်တဲ လိၣ်နွံငါအိၣ်ကီန့ၣ် မုာ်အီၣ်ဝဲဒီး ပှဲၤဒီးဆီဆီဆီ အတဲမ်တံၢ်, အန့ၣ်ခါန့ၣ် တဂ့ၤယၤမုာ်အီၣ်ဘၣ်, မုာ်ပတၢ် ပကဃၢတၢ် ပအဲၣ်အီၤဒ်သိးသိး, ပကဃၢတၢ် တၢ်နွံငါတၢ်အိၣ်ကီတၢ်ဒီး ပမုာ်အါဒံအါဂၤကဲဘျုးကဲဖှိၣ်ရၤန့ၣ် ဒ်ကတဲာ်ကတီၤဒီးဆီခီ, မုာ်အီၣ်ဒ်သိး မုာ်အီၣ်ကတီၤ မုာ်အီၣ်ကတီၤဒ်သိးလၢပတၢ်ဒၣ်ဝဲန့ၣ်, တမ့ၢ်ဒီး မုာ်အီၣ်စုကဝဲၤကီၢ်ကဝဲၤ လၢနွံငါအိၣ်ကီတၢ်ဒီး မုာ်အီၣ် နၢ်စံၣ် မုာ်အီၣ်နၢ်ကၠိတကတဲာ်ကတီၤန့ၣ်တဂ့ၤယဘၣ်, ပဘၣ်အံးဆၢကွၢ်ဆၢစၢလီၤသး, တုၤအကဲတၢ်ဃုာ်တၢ်ဃီၣ်လၢ အဂၤပာ်ဒီးဂီၢ်တၢ် ဘၣ်ကတဲာ်ကတီၤစၢလီၤသး, ဒ်သိးတၢ်ဃုာ်တၢ်ဃီၣ် လၢအကဲစံၣ်တၢ်ဃီတၢ်နီၤ ဘၣ်မံဝဲကဘၣ်ကတဲာ်ကတီၤစၢလီၤသး, ပနီၢ်ဝဲဂ့ၢ်ဒီးဃီတၢ်ဒီးမုာ်အီၤ တအံးဆၢကွၢ်ဆၢဘၣ်ဒီးတၢ် ကူကူလၢလၢတၢ်လၢဒီးပှဲၤထီၣ် တၢ်စံၣ်တၢ်ထုးတအိၣ်ဒီးစံးဘၣ်နီၤ, အန့ၣ်လၢတၢ်မုာ်အီၤစုအီၤ, မ့မ့ၢ်လၢသိးကၠီတဲာ်ပကိးလၢ ทรัพยากร တဂ့ၤဂ့ၤနီၤ, วัสดุอุปกรณ์ ကိးမံၤကိးကးန့ၣ် เครื่องมือเครื่องใช้ ကိးမံၤကိးကး မုာ်လၢ အကဲဘျုးကဲဖှိၣ်ရၤကတၢၢ်ထူၣ် လၢအိၣ်စံၣ်အိၣ်ထုး စံၣ်ထူၣ်ဂ့ၤထူၣ် လၢအိၣ်ဒီးပှၤ အန့ၣ်ဃုကးတကး, ဃုကးတကးန့ၣ် နွံကးတကးဒီးန့ၣ် တၢ်ကိးမံၤကိးကး တၢ်မၤကိးတီၤ အကဘၣ်အိၣ်ဝဲဒၣ်အဂ့ၤအဂ့ၤအဂ့ၤအကျိၤကဘၣ်အိၣ်ဝဲဒၣ် ပကိးဒၣ်အဂ့ၤအကျိၤ အกฎระเบียบ กฎ ข้อบังคับ ข้อห้าม ข้อปฏิบัติ အိၣ်ဒၣ်ဝဲ ကီၢ်စးလီၤနီၤ. အံၤခါန့ၣ် ဂ့ၤမး အံၤခါန့ၣ် ပမၤသကိးဒ်အံၤအီၤ, ပကမၤမၤသကိး, အံၤခါန့ၣ် တဘၣ်မၤဘၣ်အီၤ ပတမၤဘၣ်အီၤ, အကဲ กฎระเบียบ ข้อบังคับ အိၣ်ဒၣ်ဝဲနီၤ, တမံၤတမံၤ တကးတကး အန့ၣ်န့ၣ် တၢ်ကိးမံၤလၢပအၢၣ်လီၤ လၢတၢ်အိၣ်ဖှိၣ်ဂ့ၤဂ့ၤ တၢ်တမံၤဂ့ၤလၢအကဲ ระเบียบ အกฎအိၣ်န့ၣ် ပဘၣ်မၤဖီၣ်, တဘၣ်အဂၤ မၤဟးဂူာ်ဟးဂီၤ, တဘၣ်အဂၤ ဖးစါလၢ ပယဲန့ၣ် ယကဲလၢအဂၤ တၢ်ခိၣ်တကဲး, တအိၣ်ဒီး กฎระเบียบ နီတမံၤဘၣ်, တမ့ၢ်ယဘၣ်. ပအိၣ်စကံးစကီး တၢ်မၤတမံၤဂ့ၤတကးဂ့ၤမး, လီၤဆီဒၣ်ပှၤလၢအကဲ တၢ်မူအကဲတၢ်ဟးယဲစးန့ၣ် အပှၤကိး กฎระเบียบ ရၤထီၣ်တကဲးဒီး ကဘၣ်အိၣ်ဒီး ข้อบังคับ ကိးမံၤကိးကး တမံၤတမံၤတကးတကးန့ၣ် အจรรยาบรรณအိၣ်က့ၤမး, ဒ်သိးပကဲဒ်သိးခူန့ၣ် အจรรยาบรรณအိၣ် ကဘၣ်မၤဒ်လီၤ, လဲၤခါဂ့ၤမၤ တလဲၤခါဂ့ၤမၤ လဲၤခါဂ့ၤတဲတဂ့ၤတဲ, အန့ၣ်ကဘၣ်အိၣ်ဝဲ, မးန့ၣ် ဒ်န့ၣ်က့ၤ ပဆါတသ့ၣ်စရၣ်န့ၣ် လဲၤခါလဲၤဂ့ၤမၤ လဲၤခါလဲၤဂ့ၤမၤ အန့ၣ်ပဘၣ် เคารพ กฎระเบียบ အိၣ်ဒၣ်ဝဲ, ဂီၤဒီးခုမၤတၢ် ပှဲၤနၣ်ရံၣ်လီၤ, ပကပျၢ်ဒီးတၢ်မၤပှဲၤနၣ်ရံၣ်လီၤ အိၣ်ဒၣ်ဝဲန့ၣ်, တမ့ၢ်လၢ ဟဲမၤတၢ်ခီန့ၣ်ဒီး မုၢ်ထီၣ် ပတဲ 8 နၣ်ရံၣ်န့ၣ် ကဘၣ်မၤတၢ်, တမၤလၢ 9 နၣ်ရံၣ် နၣ်ရံၣ်တက့ၢ် ဟဲနီၢ်ကတုၤ မ့ၢ်တဲလၢ တၢ်မၤပျၢ်ခီ 4 နၣ်ရံၣ် 5 နၣ်ရံၣ် တတုၤလံ, 2 နၣ်ရံၣ် 3 နၣ်ရံၣ်ဒီး ဟါလံ ဃ့ဒီးလံ လၢာ်လံ, ဟဲန့ၣ်ဟဲနီၢ် က့ၤဒီးက့ၤချ့ အန့ၣ်ခါန့ၣ် တမ့ၢ်တၢ်က့ၤဘၣ်, တမ့ၢ်တၢ်က့ၤဘၣ်, ဒီးတဂ့ၤတဘၣ်ဒီးက့ၤဘၣ်. အန့ၣ်ဒီးတၢ်မုာ်တၢ်ခုၣ် တၢ်ဂ့ၤတၢ်ဘၣ်လၢ ပအိၣ်တၢ်ဖံးလီၢ်တၢ်မၤလီၢ်ဒီး အတ လၢထီၣ်ပှဲၤဒီးကြၢးတၢ်ဒီးက့ၤဘၣ်, မၤစၢ်ဒ်န့ၣ် အန့ၣ် နွံကးလၢကး နွံကးလၢကး ဃိးကးလၢကးဒီးန့ၣ် ပဘၣ်သ့ၣ်ညါတၢ်ဟ့ၣ်လီၤ တၢ်တိစၢၤ တၢ်မၤစၢၤ ဘၣ်ဘျီဘျီ, ဒ်သိးဘၣ်ဘျီတၢ်မၤန့ၣ် ပကဘၣ်မၤလၢ တၢ်ဆၢကတီၢ်အါတကဲကအိၣ်ဝဲဒၣ် ဘၣ်ဘျီဘျီလၢပဘၣ်ဟ့ၣ်လီၤဆူၣ်ဟ့ၣ်လီၤစး, ဘၣ်ဘျီတၢ်ဖံးတၢ်မၤလီၤဘၣ်နီၤ, အလီၤဘၣ်ချ့ ဘၣ်ဘၣ်မၤချ့, ပဘၣ်မၤတုၤလၢအသံ, ဘၣ်မနုၤမၤစၢ်ဒီး တၢ်ဆၢကတီၢ်ကအါနီၢ်က့ၤန့ၣ်တကဲ ဘၣ်ဘျီဟ့ၣ်လီၤဆူၣ်ဟ့ၣ်လီၤစးစ့, ဟ့ၣ်လီၤဆူၣ်ဟ့ၣ်လီၤစး, တမ့ၢ်တၢ်ကိးမံၤကိးကးလၢပမၤန့ၣ် ပဘၣ်မုာ်လၢ အကမၤညီအိၣ်ညီပဲပဲပဲ, ပဘၣ်န့ၢ်ဘၣ်ကျိၣ်န့ၢ်ဘၣ်စ့ကိးကး တမ့ၢ်ကဘၣ်, ဘၣ်မၤဂ့ၤ, ဘၣ်ဘျီကး ပတၢ်ဖံးတၢ်မၤမံၤဂ့ၤကးဂ့ၤန့ၣ် တလိၣ်လၢ ပကမၤညီ ဘၣ်မဲမဲမဲယဘၣ် လၢတၢ်ဆၢကတီၢ် မၤဒ်အါဒ်ဂ့ၤ အန့ၣ်လၢတၢ်ဟ့ၣ်လီၤဆူၣ်ဟ့ၣ်လီၤစး ပကိး การเสียสละเพื่อหน่วยงานองค์กร တမံၤတမံၤတကးကးန့ၣ်ဒီး ပကဘၣ်ဟ့ၣ်လီၤဆူၣ်ဟ့ၣ်လီၤစးကတနီၤ လၢက ဖံးစ့မၤစ့ တမ့ၢ်ဒီးမုၢ်ကီၢ်စးဒီး ပကဘၣ်အိၣ်ညီဒီး အဂၤဆၢတ့ၢ်လၢ မ့တမ့ၢ် မ့ၢ်ပူၤဂ့ၤဒီးတဂီၢ်ဘၣ် တတိစၢၤတမၤစၢၤတမၤ အဂၤ ဂ့ၤမၤကွၢ်နီတမံၤ, ပမၤတၢ်တကးဒီးမၤတကး, တတိစၢၤကမီၤ, တတိစၢၤစ့ၢ်ကီးအန့ၣ်ခါန့ၣ် တမ့ၢ်ဒီးတၢ် အဂၤ အဂ့ၢ်အကျိၤလၢအဂ့ၤယဘၣ်နီၤ. အန့ၣ်တၢ်လိၤန့ၣ် ပလိၤနီၢ်ဆီလၢတဂ့ၤဘၣ်က့ၤ, တၢ်က့ၤတကဲနီၢ်ဆီတဂ့ၤယဘၣ်, ပဘၣ် ပကိးလၢယုၢ်ယုၢ်နီၢ်ဆီစ့, လီၤဘၣ်လိၤဒီးဘၣ်လိၤ, လီၤဘၣ်က့ၤဒီးဘၣ်က့ၤ, က့ၤဘျီကြၢးလၢတၢ်လၢအဘၣ် မၤသးဒ်န့ၣ် အန့ၣ်ဃိးကးတကး, ခွံကးတကးန့ၣ် ယခါန့ၣ်ဘၣ်ဃးလၢတၢ်တိစၢၤမၤစၢၤဒီးတကးဒီး လၢအကဲထီၣ်တၢ်မံပိာ်သးတူလၢအဂ့ၤလၢပတၢ်ဖံးလီၢ်တၢ်မၤလီၢ် တမံၤဂ့ၤတစးဂ့ၤလၢအကဲတၢ်စံးထီၣ်ပၢၢ်ကြၢး ပကမၤဒ်လဲၣ်လၢ ပတၢ်ပ့လီၢ်တၢ်မၤလီၢ်တၢ်မၤတမံၤဂ့ၤတစးဂ့ၤလၢပတၢ်န့ၣ် အကဲထီၣ်တၢ်စံးထီၣ်တၢ်ပၢၢ်ကြၢးလၢအဂ့ၤ, ပကဃၢကွၢ်ဝဲဒၣ်လၢအဂ့ၤ လၢအကဲဘျုးကဲဖှိၣ် တမ့ၢ်လၢတၢ်ပ့တၢ်မၤ တမံၤဂ့ၤတစးဂ့ၤဒီး မၤအိၣ်ပှဲၤန့ၣ်ဒီးပှဲၤန့ၣ် အိၣ်တမီၢ်န့ၣ်ဒီးတမီၢ်န့ၣ် ဒ်တၢ်လီၤဒ်နၤလီၤနၤလီၤတမ့ၢ်ဘၣ်. ပကဘၣ် พัฒนาองค์กร ဘၣ်ပ พัฒนา တၢ်မံၤဂ့ၤတၢ်လၢအဂ့ၤထီၣ် တၢ်ဖံးဂ့ၤတၢ်မၤမံၤဂ့ၤတစးဂ့ၤလီၤ. လၢကဂ့ၤထီၣ်န့ၣ် ဒ်သိးပအိၣ် စံၣ်ဆိဃီၤ ပမ့ၢ်ဒၣ်မၤတၢ်တမံၤဒ်န့ၣ် ကိးလၢနုာ်ဂၤန့ၣ် မၤဂ့ၤဒၣ်ဝဲအတၢ် ပအိၣ်စံၣ်ဆိဃီၤမၤဂ့ၤပစံၣ်လီၤက့ၤ ဒ်သိးပဝဲအိၣ်လၢဃိာ်လၢဘၣ်န့ၣ် ပမၤဒ်လဲၣ်လၢဃိာ်ဘၣ်လၢကဂ့ၤလၢကဲထီၣ်တၢ် စံးထီၣ်တၢ်ပၢၢ်ကြၢးလၢအဂ့ၤလၢအဘၣ် ပမၤတိစၢၤမၤစၢၤ ဃုကျဲဃုပူၤ လၢအကဂ့ၤထီၣ်ပှၤန့ၣ် တမ့ၢ်ဒ်အိၣ်ဒ်နၤဒ်ယၤဒ်အလီၤအုၣ်လီၤစၢၤဃီတမ့ၢ်ဂ့ၤက့ၤဘၣ်. အန့ၣ်လၢမၤလၢအဂ့ၤလၢအကဲဘျုးကဲဖှိၣ်လၢ ကဲထီၣ်တၢ်စံးထီၣ်ပၢၢ်ကြၢး တၢ်ဂ့ၤတၢ်ဘၣ် လၢကဒိၣ်ထီၣ်ထီထီၣ်ဝဲဒၣ်စ့ဝဲဒၣ် အန့ၣ်ခွံမံၤတမံၤ အမံၤ 10 လၢအကတၢၢ် တဲနၤမံၤ 10 ဘၣ်ဃးလၢတၢ်ဖံးတၢ်မၤလၢအဂ့ၤလၢတၢ်ဖံးလီၤတၢ်မၤလီၤ အမံၤ 10 န့ၣ် ခီပညီတၢ်ပှဲၤစူၣ်တၢ်ပှဲၤစါ တၢ်လၢထီၣ်ပှဲၤထီၣ်လၢစူၣ်လၢစါ ပှၤကိးလၢ တၢ်စူၣ်ခုတၢ်စါခုန့ၣ် မ့ၢ်တဲလၢစိၤကတဲာ်ကွၢ် ความภาคภูมิใจ ပဝဲယမၤတၢ်ခဲအံၤတၢ်တီအံၤန့ၣ်ဒီး ယစူၣ်တုၤလီၤ ယစါတုၤလီၤ ယစူၣ်မုာ်ယစါမုာ်ဂ့ၤလံလၢယမၤတၢ်တခါအံၤ အန့ၣ်နီၢ်ကီၢ်ပညီစူၣ်အိၣ်စါအိၣ် တမ့ၢ်မၤဒၣ်တၢ်တခါအံၤန့ၣ် စါတအိၣ်န့ၣ်မၤနီၤ မၤန့ၢ်ဆူၣ်မၤန့ၢ်လဲၤ မၤနးမၤကျံ မၤမ့မ့ၢ်တၢ်ဝံတၢ်မံၤကလီ တပာ်ပူၤကၢ်လၢမၤတၢ်ဖံးလီၤတၢ်မၤလီၤ တမၤတခါအံၤဘၣ် အန့ၣ်တဂ့ၤက့ၤဘၣ် ပမၤညါလဲၣ်လၢဘၣ်စူၣ်တုၤလီၤစါတုၤလီၤ စပှၢ်တၢၢ်လၢပတၢ်မၤလီၤ တၢ်မၤလီၤတမံၤဂ့ၤတကးဂ့ၤမး ပဘၣ်မၤလၢ ပလၢပှဲၤစူၣ်ပှဲၤစါန့ၣ် ဟ့ၣ်လီၤစါပှဲၤဆီ ဟ့ၣ်လီၤစူၣ်ဟ့ၣ်လီၤစါပှဲၤဆီဒီးတၢ်မၤလၢပမၤန့ၣ် အန့ၣ်ခဲလၢာ်ခဲဆ့ဝဲဒၣ်အမံၤ 10 န့ၣ် ယမိၢ်ကဲတၢ် စ့ၢ်ကီးသ့ၣ်ညါတၢ် တၢ်မုၣ်ကီၢ်ပျီလၢပမၤတၢ် လၢပမၤစကံၢ်စကီးတၢ် လၢတၢ်ဖံးတီၢ်တၢ်မၤလီၤ လၢကဂ့ၤ လၢကကွၢ် လၢကဒိၣ်ထီၣ်ထီထီၣ် พัฒนา ထီၣ် တမံၤတမံၤတကးတကး ကိးလၢကး လၢပနၢ်ပၢၢ်ပခီဖျိ ပဝဲဆိန့ၣ် ကိးလၢဂၤပတၢ်မၤအိၣ်ကိးဂၤ လၢ နၢ်ပၢၢ်ခီဖျိ တၢ်ဒိၣ်ထီၣ်ထီထီၣ်ဝဲဒၣ်စ့ဝဲဒၣ် အန့ၣ်တၢ်ဘၣ်ဃးလၢတၢ် စ့ၢ်ကီးတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ တၢ်သိၣ်တၢ်သီ လၢမုၢ်နၤခီတၢ်တနၤညါအံၤ ပတဲက့ၤနၤပှဲၤဒၣ်ဒ်န့ၣ် လၢတၢ်ဆၢကတီၢ်အိၣ်ဒံး နၣ်ရံၣ် 20 ဘျဲၣ်ဒံး ဒီးပမ့ၢ်ကွၢ်လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါန့ၣ် တၢ်ကိးမံၤန့ၣ်ဒီး ဟးစုအသး, မ့ၢ်ဒၣ်တၢ်ဟးစုအသးန့ၣ်ဒီး ဟးစုဒီးအဂ့ၤအိၣ်, ဟးစုလၢအအၢအိၣ်, ပကဘၣ်အိၣ်ဒီးတၢ်ပလီၢ်ပဒီလီၤဆူၣ်လီၤစါလၢတၢ်ဟူးတၢ်ဂဲၤကိးမံၤကိးကၢ်ဂ့ၤနီၤလၢတၢ်တခဲန့ၣ် တၢ်ဒိၣ်ထီၣ်ထီထီၣ် အါနီၤဒီး ဒ်သိးလၢဖံးလၢဖုးန့ၣ်နီၤ မ့ၢ်ထိၣ်သတြီၤ တၢ်အိၣ်တၢ်ဆိးလၢညါ လၢတၢ်အိၣ်တၢ်ဆိးလၢတီၢ်ခဲအံၤန့ၣ် တၢ်ဟးစုအသးလၢရၣ် တၢ်ဟးစုအသးလၢဘ့ၣ်မုၢ် ပကိးန့ၣ် ဆူၣ်မုၢ်သါမုၢ်မဲာ်နံၤမဲာ်အ့ဒီးအိၣ် တၢ်လၢထီၣ်တၢ်ပှဲၤထီၣ် မ့ၢ်ထိၣ်သတြီၤလၢညါဒီး လၢညါန့ၣ် မၤသးဒ်သိးဘၣ် ဘၣ်ဒီးတၢ်လၢအဝဲပာ်ဃီဒီးလၢအလီၢ် လၢလၢ်ပာ်ဃီဒီး ဒီးတပာ်ဒီးန့ၣ် အကဲတၢ် အဆူၣ်အသးလၢအတဂ့ၤတဘၣ်ဘၣ်, လၢမ့ၢ်တိၢ်စကြၢးဒီးလၢညါန့ၣ် လၢညါန့ၣ် ဂ့ၤကျါဒီးခဲန့ၣ် တဂ့ၤလၢ အိၣ်ဒီးက့ၤ, အအိၣ်ဒီးဂ့ၤဒီးအၢ တၢ်ကိးမံၤကိးကၢ် ပကိးလိၣ်ကထါမနုၤ န့ၣ်ဘၣ်တၢ်စ့ၢ်တီၢ်ပၢၢ်ကြၢး အိၣ်ဒီးတၢ်ဒုၣ်ဒွဲၣ်, အိၣ်ဒီးတၢ်မုာ် အိၣ်ဒီးတၢ်နး, အကဲတၢ်နီၢ်ကီၢ်ဒၣ်ဝဲလၢအိၣ်ဒီးဟီၣ်ခိၣ်ချၢတဘ့ၣ်ညါအံၤ တၢ်မၤအသးဒ်န့ၣ် ပဖးသးမ့ၢ်စ့, ပမ့ၢ်နၢ်ပၢၢ်လၢတၢ်နီၢ်ကီၢ်လၢတၢ်အိၣ်တၢ်ဆိးဒီး ပမုာ်သူၣ်မုာ်သး, ပမ့ၢ်ဖးသးတပ့ၢ်ဘၣ်ဒီး ဘၣ်ဘျီနီၢ်သူၣ်နးသး, ပမ့ၢ်ပာ်လၢတၢ်အိၣ်တၢ်ဆိးလၢထံလၢကီၢ်ဒီးခဲအံၤန့ၣ် တၢ်ခိၣ်တၢ်နၢ်ဒီးမၤတမံၤ အိၣ်မၤတကး တိတၢ်တမံၤ တိတၢ်တကး, ဒီးတၢ်နီၢ်ကီၢ်လၢပှၤတၢၢ်ဒီး ဖိဃီဖိထံဖိကီၢ်ဖိတတူၢ်, တၢ်ဟူးတၢ်ဂဲၤအိၣ်တကး, ဒီးပမ့ၢ်တိၢ်စကြၢးဒီးဖိဒံဖိသၣ်နီၢ်စိၤပျီတီၢ်ခဲအံၤ, တၢ်ဟးဆူအသးဒီး လီၤပလံၤသးအုး လၢပစံၣ်ပဃီ အိၣ်ဒီးတၢ်တကြၢးတၢ်တတၢၢ်တၢ်, တၢ်ဂ့ၤခုၣ်တီၢ်လၢအကြၢးတၢ်ဒီးတခုၣ်တီၢ်, တၢ်တဂ့ၤအခုၣ်တီၢ်လၢတကြၢးတတၢ်ဒီးခုၣ်တီၢ်, အိၣ်ကိးမံၤကိးကၢ်မၤတသ့လၢ တၢ်သိၣ်တၢ်သီတၢ်ဘူၣ်တၢ်ဘါ လၢအဂ့ၤလၢအဘၣ် လၢခံလၢပျၢၤ ပအိၣ်ဒီးတၢ်စူၢ်တၢ်နာ်လၢအလၢထီၣ်ပှဲၤထီၣ်, နဟးဆူအသးလၢတဂ့ၤတဘၣ်လၢ တလၢထီၣ်တပှဲၤထီၣ်လၢ လီၤစၢ်လီၤဒဲး, လၢတၢ်လၢအအၢအသီ ဂ့ၤလီၤစၢ်လီၤဒဲးန့ၣ် ဆိၣ်ထီၣ်ဂ့ၤ ဒိၣ်ထီၣ်ဂ့ၤ အါထီၣ်ဂ့ၤ, မၤလီၤမ့ၢ်ဆိကမိၣ်ဆိကမိၣ် ပတၢ်အိၣ်မူမုၢ်ဆ့ၣ်ဂၤလၢ สังคม န့ၣ် လီၤဘၣ်ယိၣ်လီၤသးအုး ဒီးမၤတသ့က့ဘၣ်. မ့ၢ်ဒ်ဒီး ကီလၢ်ကၢ်ဒီးပမၤ ပတၢ်ဖံးတၢ်မၤလၢအလၢထီၣ်ပှဲၤထီၣ်ကတၢၢ်တုၤ တၢ်သိၣ်တၢ်သီပသိၣ်တမီၢ်န့ၣ် တၢ်ဘူၣ်တၢ်ဘါတဲတမီၢ်န့ၣ် ညီ ပှၤညီလၢကနၣ်ဝဲဒၣ်ဒီး ကနၣ်ဝဲဒၣ်, ပှၤညီလၢအမၤပီၢ်ဝဲဒၣ်အခံ ဒီးမၤပီၢ်ဝဲဒၣ်, ပှၤလၢတကနၣ်ဝဲဒၣ်တကနၣ်ဝဲဘၣ်, ပှၤညီတမၤဘၣ်ဒီးတမၤဘၣ်. က့ၤနုာ်နၤစ့ၢ်ဃ့ဒီးနၤဆွဲ, က့ၤနုာ်နၤဆွဲဃ့ဒီးနၤစ့ၢ်, အတအိၣ်တီၢ်ဝဲခိၣ်နူာ်ပူၤ, ခုၣ်ထီၣ် မ့ၢ်ဒီးတၢ်ထူသူၣ်ထူသးလၢတၢ်ပျီပူၤဒီးန့ၣ် နမ့ၢ်ဒီးစှၤစှၤစှၤဒီးက့ၤ, တီၢ်ခဲန့ၣ် ပှၤညီန့ၣ် အသူၣ်တိၢ်ထူ သူၣ်တိၢ်ထံ သးတိၢ်ထံဒီးစှၤလီၤ, တၢ်ထၢၣ်သးဒီးစှၤလီၤ, ထၢၣ်သးတပီၢ်အိၣ်လၢ ထၢၣ်သးတန့ၢ်လၢ မ့ၢ်ဝဲဒၣ်တၢ်ထူသူၣ်ထူသးဝရၣ်, တၢ်လီၤအုးတၢ်လီၤစှၤ လၢတၢ်အိၣ်တၢ်ဆိးလၢ ထံလၢကီၢ်တီၢ်ခဲအံၤနီၤ, ဒီးပဘၣ်ဖးသူၣ်ဖးသး အိၣ်ဒီးတၢ်နၢ်ပၢၢ်တၢ်ခီဖျိရၤရၤတကဲး မုၢ်ဂၤပၢ်တံၣ်ဖံဖု ပုၢ်ဝဲၢ်လၢလာ်လၢထး တဂၤဂ့ၤတတီၤဂ့ၤ, ကီလၢ်ဂၤကီလၢ်တီၤ, တၢ်ဆၢကတီၢ်ဂ့ၤ 19 နၣ်ထံ, နဂၤလၢကတိၤဒိၣ်တိၤကၠိဝဲ လၢ เบอร์โทรศัพท์ 0899550219 လၢတၢ်ဆၢကတီၢ်လၢမုၢ်နၤခီတၢ်နၤယါအံၤ မ့ၢ်အိၣ်ဃီလၢအိၣ်ယံၤအိၣ်ထီၣ်စ့ၢ်ကီး မ့ၢ်ကနၣ်လၢ Facebook Live ပူၤ လၢ เบอร์โทรศัพท์ 0899550219 ဟါ ပလီခီဆၢ လီၤ ခူၣ်ထူၣ်မုၢ်လၢတၢ်တ့မုၢ်တဲ စမလၢနဆၢစဝဲတဒူၣ်ဆၢလံ ဒ်လဲၣ် ဝဲတယုၢ်လၢတၢ်လဲၣ် ခူၣ်ထူၣ်မုၢ်လၢတၢ်တ့မုၢ်တဲ မုၢ်နဆၢစဝဲတဒူၣ်န့ၣ်ဆၢလံ ဝဲတယုၢ်တခဲအိၣ် တယုၢ်ဖိလၢန့ၣ် ဝဲတယုၢ်ဖိအိၣ်နီၤ တၢ်တဲဘၣ်အါတၢ်စ့န့ၣ် အါတၢ်စ့အိၣ်စဲးဒၢလီၤ အိၣ်စဲးဒၢ မ့ၢ်ဟံး လၢအါစ့အိၣ်န့ၣ် အိၣ်စဲးဒၢ တၢ်ဘျုး န့ၣ် မုၢ်ဂၤလၢမ့ၢ်ဒဲးခံဂၤနီၤ လၢမ့ၢ်ဒဲးခံကၢဝံထံယုၢ် တခဲန့ၣ် တမၤလီၢ်အိၣ်န့ၣ် မ့ၢ်တၢ်လၢအစဲဂီၤန့ၣ်အိၣ်စဲးဒၢလီၤ, မ့ၢ်တၢ်ဆံးတကဲန့ၣ် ကနၣ်ဒီးစဲးတပီဂ့ၤဘၣ်, မ့ၢ်တၢ်အါတၢ်စ့, မ့ၢ်တၢ်လၢအါတၢ်တစဲးအူန့ၣ် အစဲးဂ့ၤ, မ့ၢ်တၢ်အါတၢ်တစ့ဒီး တၢ်ကိးမံၤကိးကၢ်န့ၣ်ဒ်န့ၣ် ข้อเด่นข้อด้อย ข้อดีข้อเสีย အိၣ်ဒၣ်ဝဲန့ၣ်, တၢ်ဂ့ၤအအၢအိၣ်န့ၣ် အန့ၣ်ခါဂ့ၤ အစဲးမွဲၣ်, မ့ၢ်တၢ်အါတၢ်တစ့ဒီး ဝဲခါန့ၣ်အါတၢ်စ့ဒီး မ့ၢ်တဲလၢထိၣ်သတြီၤဒီးအစဲးန့ၣ် အစဲးဆံးတကဲး, မ့ၢ်တၢ်ကနၣ်စ့အစ့ အဂ့ၤတပှဲၤစီန့ၣ် အမၤသးဒ်န့ၣ် တၢ်ကိးမံၤကိးကၢ် န့ၣ် အိၣ်ဒံးဂၤဂၤဒံးဧါ, ဒ်ဒီးဆၢကတီၢ် လၢတၢ်ဘိးဘၣ်ဒီးတမံၤဒီး လၢတၢ်ဆိၣ်ညါအံၤ နဂၤလၢ ကဲ ศิษย์เก่า လၢ วัดศรีโสดา မုၢ်နံၤမုၢ်သီ 22 လိဂီၤခဲတဂီၤအံၤန့ၣ် ပကိးအကိးဝဲဒၣ် วันกตัญญู วันกตัญญู န့ၣ် မၤဝဲကမၣ်နံၣ်ဖး ဝဲညီကတၢ်ယူန့ၣ် နီၣ်ဘၣ်ဂ့ၤ သရၣ်သမါနီၣ်ဘၣ်ဂ့ၤ ခူဘါစၢ်နီၤ ပှၤမံၤပှၤပှၢ် အိၣ်ဝဲဒၣ်တၢတဂၤန့ၣ် လီၤဆီဝဲဒၣ်လၢခူဘါစၢ်အိၣ်စံးဝံစါအံၤ လၢ အမၤထီၣ် วัดศรีโสดา ခံဂၤတဂၤန့ၣ် หลวงพ่อสมเด็จพระพุทธิชินวงศ์ အဒံးเจ้าอาวาสวัดเบญจมาบพิตร လၢအဝဲဒၣ် အကဲပှၤလၢအမၤထီၣ် โครงการธรรมจารีต ခုထီၣ် ဒီးတဂၤန့ၣ် หลวงพ่อประสิทธิ์ န့ၣ် အကဲပှၤညါ ริเริ่ม ဒီး โครงการธรรมจารีต တဂၤဒၣ်က့ အန့ၣ် วันที่ 22 န့ၣ်ဒီး ကီၢ်မၤနံၤနီၤ အမၤဘူၣ်မၤဘါက့ၤတၢ် တၢ်ဒ်ညါန့ၣ် ခဲတဂီၤန့ၣ်န့ၣ်ဒ်က့ လီၤဆီဝဲဒၣ်လၢ ပကဲ စံာ်ဖိဃီဖိလၢအိၣ်ကစၢၢ်ကလိၤန့ၣ် မ့ၢ်စ့မ့ၢ်ဘၣ်နီၤ မ့ၢ်ချုးမ့ၢ်ဒါ ဖဲဒၣ်န့ၣ် ပလဲၤကမၣ်နံၤန့ၣ် တၢ်နံၣ်ညါဒီးတၢ်ကဲဘုဒီး ပတံၣ်စီစီန့ၣ်န့ၣ်ဒီး မၤဘူၣ်တၢ်လၢစညၣ်ခံဒီး မ့ၢ်ယၤဒီးကလဲၤတနီၤနီၤ လီၤစးတနီၤ လဲၤတနီၤ လဲၤတနီၤ ပတဲလီၤစးဝဲန့ၣ် လၢကံဘျံးကံဖှိၣ်လၢ စံာ်တစံာ် စံာ်ဂ့ၤဃီဂ့ၤ တဝၣ်တဝၣ်နီၤ တဂၤဝၣ်စဲးပီၣ်စဲးပီၣ် ဟ့ၣ်လီၤကၠီဒီးလၢဆွ့လံ ပကလဲၤမၤโรงทาน လဲၤမၤတၢ်အီၣ်တၢ်အီ လၢဝၣ်စံၣ်ဒၣ် လိၣ်ဂီၤနံၤန့ၣ် ပမၤမုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ် ပှၤအံၤတဲဒၣ် နီၢ်ပံၣ်နၣ်ကၠၣ်ထီ လၢစကလဲၤ စကလဲၤ လၢကလဲၤ ကလဲၤမၤတၢ်အီၣ်တၢ်အီနီၢ်ထံနိ န့ၣ်ဒီးလဲၤရူၢ်အီၤဒ်န့ၣ်စ့က့ လဲၤရူၢ်အီၤ ဘၣ်ဃးလၢ ဘၣ်ဃး တၢ်လဲၤမၤဘူၣ်နီၤ လၢဝၣ်စံၣ်ဒၣ် လၢမုၢ်နံၤမုၢ်သီ 22 ခဲတဂီၤနံၤ အန့ၣ်တမံၤနီၤ ဒီးတမံၤဒီးန့ၣ် ပတဲဖးလၢမဟါလံဝဲ လၢက့ၤဒီးမုၢ်ကလယၤနံဝဲထနၤ ခဲလၢာ်ခဲဆ့လၢကဲ လၢဃိာ်လၢဝၣ်အိၣ် တနံၣ်န့ၣ် ပကလဲၤမၤဘၣ် လုၢ်အတူၢ်ဖိဖးဖိလၢဝၣ်စံၣ်ဒၣ်ဂီၤ တနံၣ်တဘျီ လၢနီၢ်တၢ်လၢမဲၢ်ဝါအိၣ်န့ၣ် လဲၤဝဲကမၣ်နံၤဖးဒီး ပတဲလၢစးလၢအီၣ်ဖးစးဝံၤနီၤ အီၣ်ဖးစးဝံၤ မုၢ်နံၤမုၢ်သီ တန့ၢ်တဲဒံးဧါ တန့ၢ်တဲဒံးဧါ ခဲလၢာ်ဒီး ပကတဲဒီးတထံၣ်ဒီး ပလဲၤစ့ၢ်ကီးပြီ လဲၤမၤဘူၣ်တၢ်လၢဝၣ်စံၣ်ဒၣ် လိၣ်ဖီၣ်ဖးဒိၣ်မ့ၢ်ထံၣ်ဝဲဒၣ် စူၤမုၢ်စးမုၢ် နတခဲန့ၣ် အနံၣ်န့ၣ် 80 ဘျဲၣ်လံ တမ့ၢ်တံၢ်သးလၢ အပုၢ်ဝဲၢ်မုၢ်ဂၤဘါတံၢ်အိၣ်လၢကစၢၢ်ကလိလဲၤလီၤမၤဘၣ်တၢ် လဲၤဃ့ၢ်လဲၤဟး လဲၤဘါလီၤ ဂဲၤမုၢ်စူၤမုၢ်စးက့ၤဒီး ယမ့ၢ်လၢအီၣ်ဖးစးဝံၤ ဝံၤထံၣ်ဒီး ကလဲၤတသ့ၣ်ညါယၤ တၢ်ဆိၣ်ညါဒီး တနံၤခံနံၤတတီ ခံနံၤခံနံၤတတီ တချုးတဒါဒါက့ၤဘၣ် ဒီးဖဲအီၣ်ဖးစးန့ၣ်ဒီး တစံၣ်တစံၣ်န့ၣ် တဝၣ်တဝၣ်န့ၣ်ဒီး ဃ့ဖိဖးကျိၣ်စ့ တဂၤဘၣ်ဂၤဆံ လဲၤဘီလံကၢ်ဖဲ နဝၣ်ဒၣ်နဲ နတူၢ်ဒၣ်နဲန့ၣ် လၢကဲနၤမ့ၢ်ဂ့ၤနီၤ တစံၣ်တစံၣ် တုၤလၢအီၣ်ဖးစးခီ တဒၢ 20 20 န 20 တနီၤတပီၢ်တနီၤလဲၤတဲနီၤ နကန့ၢ်ပှဲၤလဲၣ်ပှဲၤဖးဖှိၣ်ဖဲပလဲၤပှ့ၤတၢ်အီၣ်တၢ်အီတၢ်စူၢ်တၢ်ဆါတၢ်စူၢ်ဖျိတၢ်ဆါဖျိ เขตอำเภอกัลยาณิวัฒนา ตัวแทนอำเภอกัลยาณิวัฒนา ဒီးอำเภอညါ လဲၤလုၢ်အီၤ လဲၤถวายเพล พระภิกษุสามเณร พระภิกษุสามเณรလၢဘၣ်စုၣ်ဒါန့ၣ် ထဲပှၤကညီကစၢၢ်ခိၣ်ခဲလၢာ်အီၤ ထဲပှၤကညီကစၢၢ်ခိၣ် ယတနံၣ်ဘျီတနီၤ လၢစိၤလၢစံန့ၣ် ဘၣ်ဘျီလဲၤလုၢ်အီၤဝဲဒၣ်အိၣ်ဒီး ကဲတၢ်မၤဘူၣ်လၢတမံၤဒီးက့ၤ လၢပလဲၤလုၢ်အီၤ သူၣ်ဖိဖးဖိ လၢအမၤလိမၤဒိးတၢ် ဒီးကကဲပှၤလၢအဂ့ၤ, တၢ်လၢတၢ်မၤလိမၤဒိးလၢ ธรรมะ လၢတၢ်သိၣ်တၢ်သီတၢ်န့ၣ် အကဲတၢ်ဂ့ၤ, ပဘၣ်ဆီၣ်ထွဲစၢၤအီၤ ဆီၣ်ထွဲစၢၤ အန့ၣ်လဲၣ်နံၤလဲၣ်ဒီး ပကဘိးဘၣ်တၢ်ထံၣ်ဒီး ပဘိးဘၣ်ပလီၢ်ဖး သ့ၣ်ညါဖး, နဂၤလဲၤစ့တၢ်ဒီးလဲၤစ့ၢ်ကီး, တစံၣ်လိၣ်တဆိဧါ ခံဆိဧါ လဲၤပြဲမး, လဲၤမံတနၤ, ဘၣ်တမံၤဂၤတခါလဲၤက့ၤန့ၣ် တတၢ်ဘၣ်ချုးဧါ လဲၤမံဂၤတနၤ, လၢဘၣ်စံၣ်စိၤဒါန့ၣ် ဘၣ်နီၢ်နီၢ်အဖိလံ လၢဘၣ်စံၣ်စိၤဒါခုၣ်ဒီးခုလီၤမး, လၢစံၣ်စိၤဒါအိၣ်တနီၤ, လၢခူလၢဝ့ၢ်အိၣ်ဒီး, ဒီးမ့ၢ်တဲဘၣ်အီၤ ပှၤဆါစၢ်ဖး ဟဲမၤစဘူၣ်စ့ၢ်ကီးတၢ်ပြဲ ထဲက့ၤကလၤယါန့ၣ် လဲၤအိၣ်လၢဝ့ၢ်ပူၤန့ၣ် တမ့ၢ်တၢ်ဆါဆါဘၣ် ခုၣ်ဒီးခုလီၤလဲၣ်, မ့ၢ်မၤမၤဒီးလၢဘၣ်စးအီၤထံနီၤ ဘၣ်ဘျီမၤလိတၢ်, အတၢ်ပျၢ်ဒီး ဖံးတၢ်မၤတၢ်ဂ့ၤဂ့ၤဒီး, ဟဲဒီးမၤဘူၣ်မၤစ့ၢ်ကီးလၢဘၣ်စံၣ်စိၤဒါပြဲ တိၢ်နီၣ်တိၢ်ကၠိလၢအသး, ကဲတၢ်လၢ အဂ့ၤ, ပမၤမ့ၢ်စ့န့ၣ် တနံၣ်ဘျီနံၣ်ဘျီ, တနံၣ်ဘျီနံၣ်ဘျီ, ကဲက့ၤပဖဲန့ၣ်, မ့ၢ်ပဆၢတၢ်အခီၣ်ထံးလၢတၢ်နံၣ်ညါအံၤ, တဲလၢသးဒ်န့ၣ် အန့ၣ်လၢတၢ်ဆၢကတီၢ်လၢ တၢ်ဘိးဘၣ်သ့ၣ်ညါ လၢတၢ်ဆၢကတီၢ်မုၢ် နၤခီတၢ်တနၤညါအံၤ မုၢ်ဆါနံၤညါအံၤ တၢ်ဆၢကတီၢ်ဝဲထံနၢထံဆံ တိၢ်ဒိၣ်တိၢ်ကၠိဂၤဂၤ 0899550219 တၢ်ညါတိၢ်တၢ်ခီဆူၣ် ဆါဒံးဒိၣ်ဆံးဒိၣ်ဆံးနီၤ ဘၣ်တမုာ်တၢ်ဆၢကလဲၤဒီးစးဒ်လံ တၢ်ကၠူတၢ်ကိၢ်မ့ၢ်ဒ်ဒီး လၢကလံၤစိးဂီၤ, ကလံၤစိးဂီၤလၢတၢ်တဆူညါအံၤန့ၣ် အကအိၣ်ဒံးပူၤတီၤပူၤတီၤ, အိၣ်ပူၤတီၤပူၤတီၤ, လၢတၢ်တဆူညါအံၤ, တၢ်တနွံညါအံၤန့ၣ် ပှၤလၢ กรมอุตุ ထံၣ်လၢတၢ်တနွံညါအံၤန့ၣ် ကၠီၣ်တဲၣ်ထါခီပၤန့ၣ် မုၢ်နံၤမုၢ်သီ 20 ဒီးနံၤညါနီၤ, နံၤညါအံၤလိဂီၤနံၤန့ၣ် မူခိၣ်န့ၣ်အိၣ် အိၣ်ပူၤတီၤပူၤတီၤ, အိၣ်ပူၤတီၤပူၤတီၤ 40 တုၤလၢ 60 န့ၣ်အအိၣ်, အစူၤဒ်သိးနံၤညါန့ၣ် စူၤပူၤတီၤပူၤတီၤက့ၤ, ဘၣ်တီၤတီၤစူၤဖးဒိၣ်, က့ၤထီၣ်ကျဲမုၢ်ကီၢ်တၢ်တဲလၢ ကံၢ်မဲဝဲတုၤလၢဃိာ်ထံန့ၣ် ဖဲစးမၢကျါန့ၣ် စူၤ, စူၤလၢပမဲာ်ညါတကဲတကဲ စူၤပူၤတီၤပူၤတီၤ, တၢ်အုးပူၤလိာ်ပူၤလိာ် လၢဃိာ်ထံဘၣ်, တနံၤညါစူၤတစူၤလၢတီတဘၣ်, ဘၣ်ဘျီမ့ၢ်စူၤလၢမုၢ်နၤခီ စူၤလၢဂီၤခီ မ့ၢ်စူၤလၢစူၤမုၢ်ဟါလီၤ, အန့ၣ်တီစူၤန့ၣ်ဒီးတစူၤမ့ၢ်အိၣ်နီၤလၢ တအိၣ်ဒၣ်လဲာ်, အဃိဒီးလဲၤဒီးလၢ วันที่ 22 တုၤလၢ 26 กันยา န့ၣ် မူခိၣ်စှၤလီၤလံ, ထဲဘျီတအိၣ်ဆီဘၣ်ဒီး 10 တုၤလၢ 30 တဲဝဲဒၣ် 10 လၢ 30 န့ၣ် စှၤလီၤ စှၤကျါလီၤ, ဘၣ်ဒီးကလီၤကမူၣ်ကမူၣ်ပတဲပတဲတၢ်အုးဒိၣ်ဆံး စှၤကျါ, ဘၣ်ဘျီဘၣ် 40 တုၤလၢ 60 ဘၣ်တစူၤဒီးကၠီန့ၣ်, ယဘၣ် 10 တုၤလၢ 30 နီၤ วันที่ 22 တုၤလၢ 26 န့ၣ်, 10 တုၤ 30 တဲဒၣ်, စှၤကျါလီၤ, ယတၢ်ကကိၢ်ထီၣ်က့ၤဒီး မ့ၢ်ဒ်ဒီး ယတဲဖးဝဲဒၣ်, တဲဖးဝဲဒၣ်လၢ 22 တုၤလၢ 26, မ့ၢ်ဒ်ဘၣ်ဘျီန့ၣ်အိၣ်ဒီး အတဲဖးဝဲန့ၣ် အိၣ်ဒီး 24, 26 ဘၣ်ဘျီ ကလံၤဖးဒိၣ်လၢန့ၣ် ပၢၢ်ဒီးလၢအစီၤတဖျၢၣ်, ဖးယိၣ်ဟဲဒီး ဘၣ်ဘျီန့ၣ် ဆီကလဲၤသးအိၣ်ဒၣ်က့ၤ, ဆီကလဲၤသး မ့ၢ်ဒ်ဒီး လၢတဲဖးဝဲဒၣ်လၢ ကၠီၣ်တဲၣ်ထါခီပၤယီၤ, ကၠီၣ်တဲၣ်ထါခီပၤ အအိၣ်ဝဲဒၣ်ပှဲၤန့ၣ်, အဟးတီၢ်လၢ ကဲတၢ်လီၤအုးလီၤစှၤဒ်သိးလၢ ဖးကံၢ်စးဘၣ်ခီ, လၢ จังหวัดอุบล န့ၣ်လၢ ဒီဝ့ၢ် ယဝဲညါလၢအအိၣ်ကစၢၢ်ကလိန့ၣ် တၢ်ကကူညၣ်ကစဲး, ဒီးလၢခိၣ်လၢဝ့ၢ်ဒ်သိး ဝ့ၢ်အူဘိန့ၣ်ဘၣ်, အိၣ်လၢဝ့ၢ်အူန့ၣ်ဘၣ်, အဒၢလီၤဘၢလၢာ်, လီၤဘၢလၢာ်, မၤပတိစၢၤမၤစၢၤန့ၣ် ရၤဒ်သိးပထံၣ်ဘၣ်လၢသု online ပူၤန့ၣ်မး, ဒ်သိး บิน บรรลือฤทธิ์ เอกพันธ์ บรรลือฤทธิ์ ဒီပုၢ်ဝဲၢ်ခံဂၤဃီဒီး ဂုမီၤစူၤကီး လၢတိစၢၤမၤစၢၤန့ၣ် တမ့ၢ်တၢ်ဆါဆါက့ဘၣ်, တိစၢၤဝဲဒၣ် န့ၣ်က့န့ၣ် အကလးဆၢ လၢဂၤန့ၣ်ဝဲဒၣ် အကလးဆၢကစၢ်ဘျဲၣ်, ပဘျီလံကၢ်တဂၤဆံဘှါဘၣ်ဂၤပီၢ်ဂၤခံပီၢ်ဂၤမုာ်ဂၤလီၤဒီး မ့ၢ်ဘၣ်နီၢ်နီၢ်ဟ့ၣ်လီၤဝဲရၤဒီးက့ ဖဲပဘျီလံကၢ်က့ဒီး လဲၤအိၣ်ဃီဝဲန့ၣ်ခံပီၢ်, တိစၢၤခံပီၢ်လီၤလီၤ, တဂၤခံပီၢ်ထူၣ်ပတဲဘၣ်န့ၣ်ရၤဒီး အန့ၣ်ဝဲဒၣ်ဆၢကစၢ်ကလး, အကလးဆၢကစၢ်ဘျဲၣ်ညါက့အီၤ လၢတၢ်ဘၣ်န့ၣ် တိစၢၤဝဲဒၣ်ဝဲတနီၤက့, အန့ၣ်န့ၣ်ဝဲဖးရၤဒီးက့, လၢပှၤလၢမ့ၢ်ဂီၤ လၢကဒီးကုလီၤတူၢ်ယၤတူၢ်ကစၢ်စီကါ, လၢတိစၢၤဝဲရၤဒီးက့, တၢ်အီၣ်တၢ်အီ, တၢ်သူၣ်အီၣ်သဲအီၣ်, မ့ၢ်ထံမ့ၢ်နီၤ တိစၢၤမၤစၢၤဝဲရၤလီၤက့, မ့ၢ်ဒ်နီၢ်သးန့ၣ် တၢ်လီၤအုၣ်လီၤစိၤ ပမၤတသ့ဘၣ်လၢ ภัยธรรมชาติ ဘၣ်, ပဘၣ်တိစၢၤလိာ်သးဒ်န့ၣ်, ဒီးပျၢ်စ့အစ့န့ၣ်နီၤ လၢအစ့အစ့, လၢပမၤစ့မၤစ့, တိစၢၤအါတိစၢၤစှၤ, လၢမိၢ်ဘၣ်ထးဘၣ်ကြၢးဘၣ်တၢ်ဘၣ်နီၤ, အန့ၣ်န့ၣ်တၢ် ဆၢကတီၢ်လၢမုၢ် နၤကီၢ်နၤ ပတိဒိၣ်တိကၠိတဲသ့ၣ်ညါနၢ်ပၢၢ်ဒ်န့ၣ်, လၢဂီၤနံၤန့ၣ် ပအိၣ်လၢ်, ပအိၣ်လၢ်, ပအိၣ်လၢ်လီၤဒီးဖး, လီၤဒီးဖး, ဒီး ကီၢ်လၢဂၤနီၤ, တုၤတၢ်လၢဂီၤနီၢ်ခုၣ်လၢဂီၤဒီး ပၢ်သူၣ်မုာ်သးမုာ်, သူၣ်ဖှံသးဖှံ သူၣ်ကဖှဲးသးကဖှီ, လၢအိၣ်ဒီးတၢ် မူတၢ်ဂဲၤလၢအမုာ်လၢအခုၣ်, နကီတၢ်နၤညါဒီး တၢ်ဆၢကတီၢ်ဂ့ၤစဲးနၤထံ, တလၢသးဟဲဒ်တသးဒံးဧါ, တူၢ်လီၤခီဆၢ, လီၤလဲၤပာ်လီၤ, ကဒဲကအိၣ်ဒံးမ့ၢ်လဲၣ်, စဘျုးခံဧါ, အ မ်ဘျုးခံ အအိၣ်ဒံး တဒၢခံဒၢဒံး, လၢအစ့အူန့ၣ်ဒုး, အဆံအူန့ၣ် အန့ၣ်ညါ တုၤလၢကါအူန့ၣ်, အဝဲ လၢဂီၤစ့, မ့ၢ်ပတဲလၢအကါတဝံၤအါဒံးဘၣ်, လၢဂီၤစ့ ခဲတဂီၤစ့, အါလၢယတဲလီၤလုၢ်ဖိတၢ်ဖိတၢ်ဒံၣ်တၢ်ဒိပလၢပၢ, အိၣ်ထဲပှၤညီလီၤ စိၤတန့ၢ်တ့ၢ်လီၤန့ၣ်, စိၤတန့ၢ်တ့ၢ်လီၤဘၣ် အိၣ်ထဲပှၤညီ, ဒ်န့ၣ်ယၤနီၤ, တဲလီၤက့ၤဒၣ်န့ၣ် မ့ၢ်ပှ့ၤန့ၢ်ဘျီ နတၢ်မ့ၢ်အိၣ်ဘျီ အကါ memory လီၤန့ၣ် နတဲလီၤက့ၤဒၣ်န့ၣ်စ့, နကမၤပှဲၤခါပှဲၤခါ, စးလးဘျီစ့, စ့, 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 တဘျုးနီၤ, တဘျုးတဘျုး, ဖါတံၢ်လၢအဂၤ မဲၣ်တံၣ်, ဖါတံၢ်လၢမဲၣ်တံၣ်, တိၢ်လီၤစးလၢမူအလံ, ဖုဘၣ် က့ၤကၠီၣ်ဝဲဖဲန့ၣ် လွံၢ်ဒၢ, က့ၤကၠီၣ်ဝဲလွံၢ်ဒၢ, မၤတၢ်လၢာ်လံဂၤ, ပဃ့တၢ်ရၣ်, အအိၣ်လၢစးဒီးစးမုၢ်ကီၢ်ဒီး, စးကဟဲဟံးန့ၢ်ဒီးလိၣ်ဂီၤက့ သးဟံးအဒၢးတဆံယဲၢ်ဒၣ်, အဒၢးဆံဝဲဒၣ် ပူၤန့ၣ် 10, ပဒၢးလၢ 10 စဲးဒၢလီၤကၤ, မ့ၢ်ဟံးဝဲ 10 န့ၣ် ကအိၣ်စဲးဒၢလီၤလီၤ. လၢအစဲးပူၤန့ၣ် လၢမုၢ်ဂၤလၢမ့ၢ်ဒဲးခံမၤလီၢ်ဒီးဖဲန့ၣ်, ခံဒၢသၢဒၢန့ၣ် ကလၢာ်ဒီးလံ, ကလၢာ်ဒီး, မ့ၢ်ယအနီၢ်ဒီး အန့ၣ်ခါန့ၣ်ကျဲ, နစးထီၣ်ဒီး မ့ၢ်စးလီၤပစးဒီးနါဆွဲ, မ့ၢ်ယအနီၢ်လၢပတ့ၢ်လီၤနၤခီၣ်မူဟဲဂၤ, အတ့ၢ်လီၤနၤခီၣ်မူဘၣ်ကဘဲကဘဲ, တၢ်လီၤတ့ၢ်လီၤဘၣ်တ့ၢ်န့ၢ်ဝဲဒၣ်ပှဲၤန့ၣ်မး, မ့ၢ်တပှဲၤမး, အစဲးဝဲလၢယဲဒီး 16 ကံန့ၣ်ပှဲၤဆီန့ၣ်ညါ, တူၢ်လီၤခီဆၢ, လီၢ် လီၢ် လူညါ ပအိၣ်လူညါ လူညါဒီးလံန့ၣ်, မၤဒ်လီၤ, ဒ်လီၤယဲန့ၣ် တဒိၣ်ကနၤ မ့ၢ်တဒိၣ်နၤ ဖးစံၣ်က့ၤ မ့ၢ်တဒိၣ် တဲမနၤ, လီၤမူလီၤမၢ်, ကနၣ်ကမၣ်ဂီၤကမၣ်ဟးဒံဧါ, ကနၣ်ကမၣ်ဂီၤကမၣ် ပကတလိၣ်န့ၣ်မဲာ်ညါန့ၣ်, ပၢ်ဂုာ်ဒီးဝဲပၢၢ်ဒီးပၢ် နတဟဲဒံး ပခီခီနၤတကၠီညါ နတဟဲက့ၤ အန့ၣ်မုၢ်ဂီၤဒီး မုၢ်ဂီၤတန့ၢ်ပၢၢ်ကဘၣ်, ပပၢၢ်ကမၣ်ခီဖး, မုၢ်ဂီၤဘၣ် ပတပၢၢ်ဒီးမုၢ်ဂီၤဘၣ် ပတန့ၢ်အီၣ်ဒီးတၢ်နံၤညါ, ပလဲၤတၢ်ဂီၤဒီး, စဲးလၢဘၣ်ခါန့ၣ် ပပၢၢ်တစဲးလၢဆိကမိၣ်န့ၣ် လဲၤလၢပၢ်, လဲၤဘၣ်ပတီတဘၣ်လၢယၤဘၣ်, ပတဲဖးမနၤလၢအဝဲမံၤလံန့ၣ် ပတဲမ နတဲဆိကမိၣ် နက့ၤမၤလၢခွါ နက့ၤ ပကတပၢၢ်ညါမုၢ်ဂီၤ, ပၢၢ်တပူၤတစဲး, ပၢၢ်တပူၤတစဲး မုၢ်ကီၢ်ပၢၢ်, အန့ၣ်လၢဂီၤန့ၣ်, လၢကပၢၢ်ဝဲယၤ, လၢဂီၤန့ၣ်နဲၣ်နီၤဂၤ, လၢဂီၤန့ၣ်န့ၣ်, တပာ်လၢစဲးနၣ်ရံၣ် လၢဂီၤန့ၣ်စဲးနၣ်ရံၣ်ဒီးပဲာ်ထံဃီလီၤ. ဒ်န့ၣ် လၢဒီးလီၤရၣ်ပစးယဲဒီး လၢကနၣ်ဝဲရၣ်လၢဂီၤန့ၣ်ဒီး လၢကဲငါလၢလၢပူလၢပၢ်, ဒီးကလီၤ တမူကနၣ်ဟီတၢ်လၢပူၤဖဲလၢလၢပူၤလၢပၢ်ကဒုးမ့ၢ်တိၤဒီး တမူကနၣ်ပကနၣ်မ့ၢ်ယၤ, ဒ်န့ၣ်ညါနီၤ, တၢ်ဘျုးဒီးပတံၤလီၤ, တၢ်ဘျုး, တၢ်ဘျုး, န့ၣ် ဖါတံၢ် လူညါ, ဖါတံၢ်ဖးထီ, ဖါတံၢ်ဖးထီဂၤ တိၢ်ဒိၣ်တိၢ်ကၠိဘၣ်လံ တၢ်ဆၢကတီၢ်လၢာ်လံနီၤ, 9 နၣ်ရံၣ်လံနီၤ เวลาหมด หมดเวลา တဆံးဘျုးဆံးဖှိၣ်ဘၣ်ကူၣ်ဘၣ်စးလၢအဂၤ အထူၣ်န့ၣ်ပကလုာ်ကတိၤ လဲၤဝဲဒၣ်လၢအစံအထီၣ်လၢအဂၤ วัดไฟหิน နီၤ, ท่านพระครู สมุห์ วิศวัฒน์ နီၤ ဝဲဒၣ်က့ၤကၠိ တၢ်ဆၢကတီၢ်တၢ်နံၤညါအံၤ ဝဲဒၣ်အံၤနီၤ, ဆၢတၢ်အိၣ်မူအိၣ်ခုၣ်တုၤလၢမုၢ်ဂၤဖါတံၢ်ဖံဖု ပုၢ်ဝဲၢ်ကိးဒံကိးဂၤ ကနၣ်ဒီးတၢ်သိၣ်တၢ်သီတၢ်သီၣ်တၢ်ဆဲးလၢမုၢ်နၤခီတၢ်နါညါဘ့ၣ်မုၢ်ဆါဖှံအိၣ်ဆူၣ်အိၣ်ချ့ တိၢ်နီၣ်လီၤသးလၢဂီၤ လၢဂီၤနီၢ်ခုဒီးကိးဒံကိးဂၤ เวลาหมด หมดเวลาแล้ว อายุ วัณโณ สุขัง พลัง ဘ့ၣ်မုၢ်ဆါဖှံကိးဒံကိးဂၤ တၢ်ဘျုးနီၤ. ท่านกำลังติดตามรับฟัง สถานีวิทยุกระจายเสียงพระพุทธศาสนาแห่งชาติและสังคม คลื่นเพื่อการศึกษาพระพุทธศาสนาและวัฒนธรรม ระบบ FM 104.5 เมกะเฮิรตซ์ รายการต่อไปเป็นรายการ ศูนย์การเรียนรู้บ้านท่าร้องขี้ควาย